ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံၤ ယအိၣ်ဒီးတၢ်ကစီၣ်တခါနီၤ, ကတဲမးလၢဂ့ၢ်ဂီၢ်အူသ့ၣ်သ့လီၤ. လၢ AEC Asian News post လီၤဝဲ 1 နၣ်ရံၣ်ပူၤကွံာ် အခီပညီကမ့ၢ်ဝဲဖဲ 8 နၣ်ရံၣ် ခါခါအံၤန့ၣ် 9 နၣ်ရံၣ် အဲၣ်ဒိးတဲမးကအံၤ တၢ်ကစီၣ် လီၤတံၢ်ဘၣ်ဃး ချၢၣ်ဒ့စခါ, တၢ်ကစီၣ်လီၤတံၢ်ဘၣ်ဃးချၢၣ်ဒ့အစခါ, မဟါတနံၤန့ၣ်ခီဒုး ယတဲလီၤခီဒုး ယတဲလၢတလီၤတံၢ်ဒံးဘၣ်, ဒ်ဘၣ်မတၤဒ်လဲၣ် ပတထံၣ်လၢ တၢ်ကစီၣ်ဟးထီၣ်နီတမံၤဒံးဘၣ်. နာ်က့တဂီၤညါအံၤ ASEAN AEC News ပာ်ဖျါထီၣ်ဝဲလီၤတံၢ်လီၤဆဲးကွဲးဝဲဒၣ်ဒီး တၢ်ဂ့ၢ်တၢ်ကျိၤခဲလၢာ်ခဲဆ့, မ့မ့ၢ်တုၤလၢတၢ်ကစီၣ် AEC မ့ၢ်ပာ်ထီၣ်ဝဲကဲတဘျီဃီန့ၣ် အဝဲဘၣ်သ့ၣ်ညါလၢလီၤတံၢ်လံနီၤ, အဝဲကဒိးန့ၢ်ဘၣ်တၢ်ကစီၣ်လၢကညီအခိၣ်အနၢ်သ့ၣ်တဖၣ် ပဆိကမိၣ်ဒ်န့ၣ်မ့ၢ်နီၤ, ယကတဲပၠးဒီပုၢ်ဝဲၢ်ဒ်သိးတၢ်ကစီၣ်ကွဲးဝဲအသိးလီၤ. တဲဝဲကွဲးဝဲဒၣ်ဒ်အံၤ, တဲဝဲဒၣ် ထံဆၢကီၢ်ဆၢ KNLA လဲၤထီၣ်သ့ဝဲဒၣ် ပယီၤစခါလၢချၢၣ်ဒ့န့ၢ်ဝဲဒၣ်လံ, န့ၢ်ဝဲဒၣ်လီၤတံၢ်လီၤဆဲးဒီး ချၢၣ်ဒ့စခါန့ၣ်သဲၣ်ဖးလံနီၤ. မ့မ့ၢ်ယိၤသုးန့ၣ် အိၣ်ခိးဝဲတၢ်ဃံးဃီၣ်ဒီးကျဲမုၢ်ဆူဖဲထံဆၢကီၢ်ဆၢန့ၣ်လီၤ. တဲဝဲဒၣ်ဒ်န့ၣ်နီၤ. ဒီးဆူမဲာ်ညါန့ၣ် ကွဲးဝဲဒၣ်နီၤ ကညီတၢ်ထူၣ်ဖျဲးသုးမုၢ်ဒိၣ် ကၠီၣ်တဲၣ်သူတၢ်ကတိၤတဲဝဲ กองทัพปลดปล่อยแห่งชาติกะเหรี่ยง ဘၣ်ကိးထံၣ်ဒဲးလီၤ ကညီတၢ်ထူၣ်ဖျဲးသုးမုၢ်ဒိၣ် กองพลน้อยที่ 7 နီၢ်ကီၢ်ဒုးတမ့ၢ် กองพลน้อย ဘၣ် ကဘၣ်မ့ၢ် กองพลที่ 7 လီၤနီၤ တၢ်သုးက့နွံဒီးတၢ်ဖးဒိၣ်တဘ့ၣ်ညါဒီး သုးက့နွံနီၤ တဲဝဲဒၣ် အဝဲသ့ၣ်သူဝဲဒၣ် drone နီၤ ဒီးသူဝဲတၢ်ဒုးလၢ drone မး လဲၤတဲလီၤဝဲဒၣ် ယိၤကိးဝဲ อากาศยานไร้คนขับ အခီပညီ ပှၤဒိးလၢအခိၣ်တအိၣ်ဘၣ်, ပှၤ control ဝဲဒၣ်လၢအ remote လီၤနီၤ. ပဘၣ်အီၣ်မကရၢၤဝဲဒၣ်ပကညီအသိၣ်ဒူသ့ၣ်တဖၣ် ဒီးပှၤလၢအဖျဲးလၢတၢ်ယူၤ drone သ့ၣ်တဖၣ်, မၤတဂ့ၤနယူၤတသ့ဘၣ် ယတၢ်အိၣ်တီၢ်လၢသ့ၣ်ခံတဘျီလံ, နခီန့ၣ်ဆံးဆံးလီၤ, တပ့ၢ်ဘၣ်ဝဲန့ၣ် မ့ၢ်ဝံၤန့ၣ် ခးဝဲလၢ drone လဲၤတၢၤလီၤ တကးဒံးဘၣ် တဲဝဲဒၣ်ခးဝဲဒီး ကၠၢ်လိာ်, ကၠၢ်လိာ်ဒ်ယဆိကမိၣ် RPG လီၤ, ဒီးကျိစဲး, ကျိစဲးလး, တကးဒံးဘၣ် အိၣ်ဒီး sniper လၢအိၣ်ခိးခးတၢ်, မ့မ့ၢ်လၢ ပတဲကလဲၣ်နီၤ မ့မ့ၢ်လၢပယီၤအသုးကလၢၤလီၢ်န့ၣ် အယုၢ်ဝဲဒၣ်အမံၤကအံၤ กองพันทหารราบที่ 31 ฐานเคิร์เด သုးနီၣ်ဂံၢ် 31 လၢချၢၣ်ဒ့ အိၣ်ဝဲဒၣ်လၢ လဲၤပှဲၤဖးအၣ်လၢကညီကီၢ်စဲၣ်န့ၣ်လီၤ တဲဝဲဒၣ်နီၤ. အိၣ်လိၤလီၤဝဲသးဒီး မဲၢ်တရံး ကၠီၤစုၤဝဲဒၣ် 3 ကံလိ, တၢ် 3 ကံလိတၢ်ဘူးထံကွံာ်လဲၣ်. တၢ်ကစီၣ်န့ၣ် ကွဲးကဒီးဝဲဆူအမဲာ်ညါကအံၤနီၤ တဲဝဲဒၣ် KNLA သုးက့နွံန့ၣ် ပာ်ဖှိၣ်ထီၣ်အဂံၢ်အဘါဒီး ထီၣ်တဖိထီၣ်ဝဲဒၣ် လဲၤသုးဘူးဝဲသး ဒီး ခးထွဲနီၤ, ခးစၢၤ ခးမၤစၢၤ ခးထွဲ ဒီးထီၣ်တဖု မ့မ့ၢ်ပယီၤအသုးတခီန့ၣ် အဝဲဃ့ဝဲတၢ်မၤစၢၤလၢတၢ်လီၢ်ခံန့ၣ် အဝဲဒၣ်ကဘီယူၤန့ၣ် မၤစၢၤဝဲအီၤ ဟဲဝဲဒၣ် MiG 29 ဒီး Yak 1 သၢဝး တ့လီၤပသံး ကျိန့ၣ် ပတဲယၤလဲၣ် ကျိဖးဒိၣ်ချံန့ၣ် သီၣ်တထြုးလီၤ. သနာ်က့ တၢ်ကစီၣ်တဲဝဲဒၣ် မၤဝဲတန့ၢ်ဘၣ်, แต่ไม่เป็นผล အတၢ်သၣ်တထီၣ်ဘၣ် တဲဝဲဒၣ်နီၤ. အဃိန့ၣ် ပှၤလၢအဒိးန့ၢ်တၢ်မၤစၢၤန့ၣ် မ့ၢ်ကညီတၢ်ထူၣ်ဖျဲးသုးမုၢ်ဒိၣ်ဒီး ဝဲနုာ်လီၤဝဲဒၣ် န့ၢ်ဝဲဒၣ်လၢလၢဆ့ဆ့ ယိၤသူတၢ်ကတိၤ ได้อย่างเบ็ดเสร็จ နီၤ ဒီးအဝဲဒၣ်သ့ဝဲန့ၢ်စ့ၢ်ကီးဒီးတၢ်စုကဝဲၤတနီၤ လၢ စံၣ်ကၠီဝဲဒၣ်တချုးဘၣ် န့ၢ်တဘျုးမံၤညါ တဲဝဲဒၣ်နီၤ. ဒီးမ့မ့ၢ်ပယီၤအသုးန့ၣ် စံၣ်ပူၤဖျဲးသးလၢတၢ်သံ, တနီၤန့ၣ်ဂုၤက့ၤအခံ န့ၣ်လီၤ. ယမ့မ့ၢ်လၢယပှၢ်လၢတၢ်ဂီၤဒုး ပာ်ဝဲဒၣ်ဒီးတၢ်စုကဝဲၤကျိချံသ့ၣ်တဖၣ်ဒီး စဲးကဲးန့ၣ် ယဲၢ်ခိၣ် မီတီပူၤယဲၢ်ခိၣ်, ဘၣ်ပူၤလီၤအဝဲန့ၣ် ဟဲက့ၤသူအီၣ်က့ၤလၢတၢ်လဲၤတၢ်က့ၤအဂီၢ်, ကဲဘျုးလၢပကညီအဂီၢ်လီၤ. မ့မ့ၢ်ကဒီးလၢတဲဝဲဒၣ် သုးနီၤ ကိးဝဲဒၣ် หน่วยเฉพาะกิจราชมานู လၢမ့ၢ်သုးခိၣ် နၢ်ဆကီရၢတ့ၣ်န့ၣ် အဝဲကွဲးထီၣ်ဝဲသုးမုၢ်ဒိၣ်ပၣ်ဃုာ်ဒီး သုးဖါသူနီၣ်ဂံၢ် 35 နၣ်ရံၣ်စူၤဧါနီၤ, အဝဲဒၣ်ဆီဂ့ၢ်လီၤဝဲအသးဖဲထံဆၢကီၢ်ဆၢန့ၣ်ဒီး သမံသမိးဝဲတၢ်လီၤတံၢ်လီၤဆဲးနီၤ, တကးဒံးဘၣ်ဒီး ကသံၣ်သရၣ်သ့ၣ်တဖၣ်န့ၣ် လဲၤလီၤ လဲၤအိၣ်ခိးဝဲတၢ်လၢ ကျဲခီသ့ၣ်တဖၣ်န့ၣ် ဒ်သိးကတူၢ်လိာ်ခီၣ်ဆၢဒီး ကမၤစၢၤပှၤလၢအလိၣ်တၢ်မၤစၢၤသ့ၣ်တဖၣ်, အဝဲပဘၣ်စံးဘျုး ကီၢ်ကၠီၣ်တဲၣ်ဖးဒိၣ်ညါဒီပုၢ်ဝဲၢ်နီၤ, ပဘၣ်စံးဘျုးကီၢ်ကၠီၣ်တဲၣ်ဖးဒိၣ်ညါနီၤ. အဃိန့ၣ် အဝဲသ့ၣ်အိၣ်ဒီးတၢ်သူၣ်ဂ့ၤသးဝါတၢ်သးကညီၤလီၤ. တၢ်မ့ၢ်တၢ်လၢတၢ်ဒီသဒၢတခါအံၤဒုး အဝဲကဘၣ်ဒီသဒၢဝဲဒၣ်, ပှၤဟဲထီၣ်ဟဲလီၤဒီး ကဘၣ်သံဒိးသံကွၢ်ဝဲအတၢ်မ့ၢ်နဟဲလၢလဲၣ် နအိၣ်ဟံၣ်လၢလဲၣ် နမၤမတၤဒုလဲၣ် နတၢ်ဂ့ၢ်အိၣ်မတၤဒုလဲၣ်, ဒ်န့ၣ် ဘၣ်မတၤဒုလဲၣ် တၢ်ကစီၣ်န့ၣ် ဟဲထီၣ်ဝဲဒၣ်ဒ်အံၤ ဒီပုၢ်ဝဲၢ်, ပထံၣ်လၢ ခိၣ်နၢ်တဂၤ post လီၤဝဲဒၣ်နီၤ, อบต. တဂၤ post လီၤဝဲ တဲဝဲဒၣ် သုမ့ၢ်ထံၣ်ပှၤ လးမဲာ်လးနါန့ၣ် ပှၤတမှံၤမး လးမဲာ်လးနါ သုမ့ၢ်တသ့ၣ်ညါအီၤဘၣ်န့ၣ် မ်သုကဆဲးဖိတၢၢ်လၢ ခိၣ်နၢ်တထံၣ်ဃီန့ၣ်တက့ၢ်နီၤ. တဲဝဲဒၣ်ဒ်န့ၣ် ဘၣ်မတၤဒုလဲၣ် ပယီၤသုးန့ၣ် ဟဲစံၣ်ဃီၤလၢယိၤကီၢ်တနီၤနၤဧၢ တဲဝဲဒၣ်နီၤ, မ့ၢ်အစံၣ်ဃီၤဖဲလဲၣ်တတီၤလဲၣ်န့ၣ် တသ့ၣ်ညါဝဲဒၣ်လီၤတံၢ်လီၤဆဲးဘၣ်. အဃိသတးန့ၣ် မ့ၢ်အကၠီၣ်ဒီးတၢ်စုကဝဲၤတကၠီၣ်ဘၣ်. ယဆိကမိၣ်ဒီး မ့ၢ်တုၤလၢဟဲစံၣ်တမီၢ်န့ၣ်ဘျီဒီး အတကၠီၣ်ဘၣ်. နမ့ၢ်ကၠီၣ်တၢ်စုကဝဲၤဒုးဒၣ်ပှၤထံၣ်နၤဒုး ပှၤယါနၤတၢ်ဃီ, မ့တမ့ၢ်ဘၣ်န့ၣ် ဝဲခီဃီၤသူမှဲကျိခဲခဲဘျီ ကပာ်တ့ၢ်ဝဲဒၣ်ဖဲ သူမှဲနံၤဒီး ဝဲတုၤလၢခီဃီၤလၢခီန့ၣ် ကၠီၣ်ဝဲလၢၤဘၣ်. န့ၣ် မ့တမ့ၢ်ပှၤတနီၤပျံၤတၢ်သံဒီး ကကၠီၣ်ဝဲလၢအလိၤသ့ၣ်သ့ၣ်ဧါ, ယဆိကမိၣ်ကၠီၣ်ဝဲတဘူၣ်ဘၣ်. တၢ်တမ့ၢ်အထံအကီၢ်လၢၤဘၣ်. အဝဲဒၣ်ပှၤတဒူၣ်န့ၣ် အသ့ၣ်ညါတၢ်မူနီၢ်က့လီၤ. အဃိသတးန့ၣ် ကွၢ်က့ၤဒီး အီၣ်မကြၢးဖးဒိၣ်လီၤ. ယကွၢ်တၢ်ပျီပူၤဒီး ပကညီတၢ်ထူၣ်ဖျဲးသုးမုၢ်ဒိၣ်ထီၣ်န့ၣ် ကါကျဲမုၢ်ပူၤနီၢ်ဆိ တဂၤတဂၤတဂၤ ဆ့ခးခိးခးတၢ်ထီၣ် ကြၢးလိာ်သးန့ၣ် အဝဲဒၣ်န့ၣ် ကဘီယူၤမ့ၢ်ဟဲဒီးထံၣ်ဝဲနၤန့ၣ် ပတဲလိၤလိၤမး ပဘၣ်အီၣ်မကြၢးဒီးစံးထီၣ်ပတြၢၤဝဲဒၣ် ပသိၣ်ဒူသ့ၣ်တဖၣ်လၢအအိၣ်ဒီးတၢ်သူၣ်ဒူသးဒူ, မ့မ့ၢ်ဒ်သိးပှၤဒုးကျိပိၢ်သီၣ်ဒုး ခီၣ်တနီၤလၢ ကျိပိၢ်သီၣ်ဒုးခီၣ်တနီၤလီၤ. အဝဲသ့ၣ်တဖၣ်န့ၣ် ပတဲယလဲၣ် တၢ်ဟ့ၣ်ယူၢ်ဟ့ၣ်သါအီၤလၢအဝဲ ထီၣ်ဘၣ်တၢ်မၤလိဒီးအိၣ်ဒီးတၢ်သးဒူ လၢကမၤနၢၤဒုၣ်ဒါ ဒီးကလဲၤသ့န့ၢ်တၢ်လီၢ် ဒ်သိးသုးခိၣ်တၢ်ကလုၢ်သိး အဝဲဒၣ်န့ၣ်မ့ၢ်တၢ်လၢ ပဘၣ်အီၣ်မကြၢးအဝဲသ့ၣ်ဒိၣ်မးန့ၣ်လီၤ. အဝဲဒၣ်မ့ၢ်တၢ်ကစီၣ်ပိာ်ထွဲ ဒ်သိးလၢ ခိၣ်နၢ်တဂၤတဲဝဲန့ၣ် နီၢ်ကီၢ်န့ၣ် တဂၤဃီယတဲဂ့ၢ်မဟါန့ၣ် မ့ၢ်ဝဲဒၣ်ပုၢ် อบต. လံခံနီၤ post လီၤဝဲဒၣ် တဲဝဲဒၣ်ပယီၤသုးစံၣ်ဖျိးတနီၤ ခီဃီၤတၢ်ဖဲလဲၣ်တတီၤလဲၣ်တသ့ၣ်ညါဘၣ်. တဘၣ်တဘၣ်န့ၣ် ကမၤဝဲဒၣ်လၢဆိကျိတတီၤဧါနီၤ မ့ၢ်ထံၣ်လးမဲာ်လးနါန့ၣ်နီၤ မၢဆဲးဖိ တဲဘၣ်ခိၣ်နၢ်လၢဒူသဝီပူၤ ဒီးသုးဖိသံၣ်ဖိသ့ၣ်တဖၣ်န့ၣ် ကလဲၤဟံးစုကွၢ်မဲာ်ဒၣ်ဝဲန့ၣ်လီၤ. အဝဲဒၣ်အံၤမ့ၢ် တၢ်ကစီၣ်လၢလီၤတံၢ်လီၤဆဲးလၢတဂီၤညါလၢန့ၢ်လီၤတံၢ်လံ သ့လီၤတံၢ်လံ တၢ်စုတၢ်ကဝဲၤန့ၢ်လံ, န့ၢ်ပၠးဒီးမီတီပူၤ ဒိလီၤဝဲတမီၢ်န့ၣ်ဒုး မီတီပူၤယဲၢ်ခိၣ်န့ၣ် ယဆိလၢပယီၤအတၢ်လီၤ. ပာ်ဖျါထီၣ်ဝဲဒၣ်လၢတၢ်ဂီၤ, အဝဲမ့ၢ်စ့ၢ်ကီးတၢ်မၤနၢၤလၢ အအိၣ်ဒီးတၢ်သးခုတခါဒီး လၢ ပှၤကမျၢၢ်ဖိသ့ၣ်တဖၣ်အဂီၢ်န့ၣ်လီၤ. ဒီးမ့ၢ်စ့ၢ်ကီးတၢ်ပာ်ကဖၢလၢသး သ့ဝဲဒၣ်လီၤတံၢ်လီၤဆဲး သိၣ်ဒူ KNLA သုးက့နွံ ပာ်ကဖၢလၢသးသ့ဝဲဒၣ်လီၤတံၢ်လီၤဆဲးလၢအဝဲသ့ၣ်မၤနၢၤတၢ်လံန့ၣ်လီၤ. ပှဲၤဒီးတၢ်ယူးယီၣ်ပာ်ကဲအါ